တၢ်ပျဲလၢကဟဲက့ၤခးပယီၤ ပှၤပျဲအီၤ, ပှၤပျဲအီၤဝံၤဒီး အဝဲဟဲက့ၤ ဟဲက့ၤခးဆီလီၤဝဲလီၤ. ခးပှဲၤတနံၣ်ခံန့ၣ်န့ၣ် ခးဝဲချ့ကၢ်တသီ, ခးဝဲသံၣ်ကီၢ်တသီ, ခးဖိကျါတသီသၢဘျီ. အသ့ၣ်ခးသုသၢဘျီမး သုခးဆၢကလီၤနီၤ. ခးဆၢနီတဘျီဘၣ်. ခးဆၢနီတဘျီ, အိၣ်ဒီးပဟဲက့ၤလူၤခးဝံၤ. ဒီးလၢတၢ်ကစီၣ်ပူၤအဝဲသ့ၣ် သုလဲၤခးသၢဘျီတဝဲဒၣ်. နီတဘျီ. နီၢ်ကီၢ်န့ၣ် အဝဲတဘၣ်ဟဲက့ၤ မ့ၢ်ဟဲက့ၤဒီးတဘၣ်လဲၤအိၣ်လၢပှၤ ဟဲခးပှၤမး တဲလၢပလဲၤခးဒံးဒီး ဟဲခးန့ၢ်ပှၤ တဲလၢပလဲၤခးဒံး. အဃိန့ၣ်မး တၢ်န့ၣ်ပှၤမၤထီဒါဝဲကမျၢၢ်ခွဲးယာ်မး နဟဲက့ၤမးပှၤ အိၣ်ဒီးအဝဲသ့ၣ်ဟဲထီၣ်ခးဒီး ဟဲလဲၤနုာ်လီၤလၢကမျၢၢ်အဟံၣ်ပူၤန့ၣ် ထဲအကမျၢၢ်ပျံၤဒၣ် တသ့နီတစဲး. ပညီဃ့တဘူၣ်နီတဂၤဘၣ်. တၢ်ဒုးဒီးသ့ ဟဲဒုးလၢပှၤဟံၣ်ကလၢာ်ဒ်ဒီး ဟဲမၤဒုးကလၢကမျၢၢ်. နခးသ့ၣ်သ့ ပဘၣ်အိၣ်ဒၣ်ပသကိးဖိဘၣ်ဃုခံန့ၣ်, ပဃုခံဃုခံဒီး ဘၣ်လၢယဟဲက့ၤလူၤဝံၤသကိးဖိတုၤန့ၣ်ဒီး ပတွၤလၢအိၣ်ဖဲအံၤန့ၣ် ကၠိကၠူဒီးဟံၣ်မး ပဘၣ်က့ၤခးန့ၣ် ဖဲခးဘၣ်ဘူးလၢ အိၣ်လၢတၢ်ပစၢၤလၢနီၤ. မ့ၢ်ကမျၢၢ်မ့ၢ်က အဝဲမုၢ်ဂၤနတဲဝဲဒၣ် အဝဲသုတခးဆၢ သုမ့ၢ်ခးဆၢန့ၣ် အဘၣ်က့ၤ ထံဖိကီၢ်ဖိမး. အဃိန့ၣ်သု အဃိန့ၣ် ပှၤတခးဘၣ် တၢ်ဂ့ၢ်ဝဲနီၢ်ဆိကမိၣ်နီၤ တၢ်လဲၤအိၣ်လၢကမျၢၢ်ဟံၣ်ဖိလၢ်ဟီဒီး ဒီးနခးမ့ၢ်ဘၣ်ဒိကမျၢၢ်ဒီး ကဖျါလၢ KNU အတၢ်ကမၣ်. ကဲလၢ အဃိန့ၣ် အဝဲသ့ၣ်မၤဝဲခီနီၣ် မၤဝဲယဲန့ၣ်လီၤ. ဘၣ်မ့ၢ်မံဘၣ် ထွံၣ်လၢတသ့ၣ်ညါက့ၤ အကစၢ်ဝဲလီၤ ထွံၣ်လၢတသ့ၣ်ညါက့ၤ ကမျၢၢ်အဘျုးအဖှိၣ်န့ၣ် ဒီးအဝဲသ့ၣ်န့ၣ် ဘၣ်ဒူလၢဖဲပှၤမုၢ်ပှၢ်နံၣ်ကတုၤဖဲလၢတသ့ၣ်ညါနီၢ်ခီ. အဃိန့ၣ်နီၤ ပှၤစၢ်န့ၣ် ဂီၤလၢဂ့ၤ ထံဖိကီၢ်ဖိမျၢၢ်, အဝဲတနံၤညါအံၤန့ၣ် အဝဲပကတဲဘၣ်ဃးဝဲဒၣ်လၢ ပထံၣ်ဝဲဒၣ်လၢတၢ်ကစီၣ်ပူၤန့ၣ် အဝဲဒၣ် ပှၤကညီလၢအတသ့ၣ်ညါလိာ်သးလၢပှၤကညီဖိဘၣ်, ပှၤကညီလၢအတဲတၢ်သိၣ်လၢပှၤကညီကျိာ် ဘၣ်ဆၣ်နာ်က့ဒီး အက့ၤထီဒါက့ၤပှၤကလုာ်, အက့ၤမၤဟးဂီၤက့ၤ အပှၤကလုာ်ကညီဖိတၢ်စံၣ်စိၤတဲစိၤ. အဃိန့ၣ် တၢ်လၢယအဲၣ်ဒိးတဲအီၤဒ်န့ၣ် ပမ့ၢ်ဘၣ်က့ၤကွၢ်က့ၤတၢ်ဂ့ၢ်ကဲထီၣ်သးတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ်န့ၣ် တၢ်လၢတၢ်ဂ့ၢ်တၢ်ကျိၤလၢသုးက့လွံၢ်တကပၤန့ၣ် တၢ်ကဲထီၣ်သးအခီၣ်ထံးခီၣ်ဘိန့ၣ် ပမ့ၢ်က့ၤဃုသ့ၣ်ညါက့ၤလီၤတံၢ်လီၤဆဲးန့ၣ် ပှၤလၢအဒွဲၣ်ကဲထီၣ်ဆိမ့ၣ်အူန့ၣ် မ့ၢ်ဒၣ် အဝဲဒၣ်နီၢ်ဖီလာ်ဒီးကၠီၤဖှ့လဲလီၤ. တၢ်လၢနီၢ်ဖီလာ်ဒီးကၠီၤဖှ့လဲန့ၣ် အိၣ်လၢကီၢ်ချၢနာ်က့န့ၣ် မၤသဘံၣ်သဘုၣ်တၢ်, က့ၤလီၤလၢထံလီၢ်ကီၢ်ပူၤနာ်က့န့ၣ် မၤသဘံၣ်သဘုၣ်တၢ်လီၤ ပှၤသ့ၣ်တဖၣ်န့ၣ်. တၢ်လၢပှၤကညီလၢအတသ့ၣ်ညါလိာ်သးလၢအကဲပှၤကညီဖိဘၣ်န့ၣ် မ့ၢ်ဒၣ်ပှၤခံဂၤန့ၣ်လီၤ. အဝဲသ့ၣ်အိၣ်လၢကီၢ်ချၢဒီး တဲဟးဂီၤဒၣ်, တဲဆါအခိၣ်အနၢ် ဆိၣ်သရၣ်သမါ မ့ၢ်ဧါ, က့ၤလီၤလၢထံလီၢ်ကီၢ်ပူၤဒီး ပျးထီၣ်ကျိဒီးဝၣ် ဟးပျးထီၣ်မနုၤလဲၣ်, တၢ်စုကဝဲၤလၢ တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် သုထီဒါဝဲဒၣ်ထံဒိၣ်ကီၢ်လဲၢ်တၢ်သိၣ်တၢ်သီလီၤ. တၢ်လၢသုတဲလီၤတၢ်လၢ social media ပူၤန့ၣ် သုမ့ၢ်ဃ့စဲးခီၣ်ပှၤကညီလၢကျိလၢဝၣ်န့ၣ် အဝဲန့ၣ် မ့ၢ်ဒ်သိးဒီးသုထီဒါဝဲဒၣ်ထံဒိၣ်ကီၢ်လဲၢ်တၢ်သိၣ်တၢ်သီလီၤ. ပှၤပာ်ပနီၣ်န့ၢ်သုလၢသုကဲဝဲဒၣ် terrorist သ့ဝဲဒၣ်န့ၣ်လီၤ. သုကဲဝဲဒၣ်ပှၤကညီလၢ ပှၤပူထီၣ်လီထီၣ်တၢ်, ပှၤအၢပှၤသီသ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ယဆိကမိၣ်နီၢ်ဖီလာ်ဒီးကၠီၤဖှ့လဲန့ၣ် ဘၣ်သ့ၣ်အတနၢ်ပၢၢ်ထံဒိၣ်ကီၢ်လဲၢ်တၢ်သိၣ်တၢ်သီဘၣ်. ထံဒိၣ်ကီၢ်လဲၢ်အတၢ်သိၣ်တၢ်သီအိၣ်ဒ်လဲၣ်နာ်က့န့ၣ် အတဃုသ့ၣ်ညါစ့ၢ်ကီးဘၣ်. အဒီးအတမၤလိဝဲဒၣ်ထံဒိၣ်ကီၢ်လဲၢ်အတၢ်သိၣ်တၢ်သီစ့ၢ်ကီးဘၣ်. တၢ်အဃိန့ၣ် အဝဲသ့ၣ်မၤနါစိၤအီၣ်နါစိၤလဲၤနါစိၤလီၤ. ကၢ်သိးဆၣ်ဖိကီၢ်ဖိလၢကျဲကပၤဒီး တိၢ်ဖဲန့ၣ်ဒီးမံဖဲန့ၣ် တိၢ်ဖဲန့ၣ်ဒီးအီၣ်ဖဲန့ၣ်လီၤ. နီၢ်ဖီလာ်ဒီးကၠီၤဖှ့လဲန့ၣ် အတၢ်အိၣ်မူန့ၣ် လီၤဂာ်ဒ်သိးဆၣ်ဖိကီၢ်ဖိလၢကျဲကပၤလီၤ. အကစၢ်တအိၣ်ဘၣ်. အကစၢ်မ့ၢ်အိၣ်ဒီး အကစၢ်ကသိၣ်ကသီဘၣ်အဝဲသ့ၣ်မး မ့ၢ်ဧါ. ခါန့ၣ် ခီဖျိလၢအကစၢ်တအိၣ်ဘၣ်အဃိန့ၣ် ပှၤလၢကသိၣ်ကသီအဝဲသ့ၣ်နာ်က့တအိၣ်နီတဂၤဘၣ်. အခိၣ်အနၢ်နာ်က့န့ၣ် ပျဲဝဲဒၣ်အဝဲသ့ၣ်ဒ်န့ၣ်လီၤ. အဃိန့ၣ် အခိၣ်အနၢ်လၢပျဲအဝဲသ့ၣ်ဒ်န့ၣ်သ့ၣ်တဖၣ်နာ်က့န့ၣ် အခ့အပှၤဆူဃီလီၤ. ပှၤသ့ၣ်တဖၣ်န့ၣ် အကမၤဟးဂီၤက့ၤ အပှၤကလုာ်တၢ်စံၣ်စိၤတဲစိၤ, ဒီးအကမၤလီၤပှီၢ်က့ၤအထံအကီၢ်. ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤလီၤပှီၢ်ထံမၤလီၤပှီၢ်ကီၢ်လီၤ. သုက့ၤဆိကမိၣ်က့ၤမ့ၢ်ထံ မ့ၢ်ဧါ. ပှၤဝဲဒၣ်န့ၣ် ပှၤအိၣ်လၢထံဒိၣ်ကီၢ်လဲၢ် ပှၤက့ၤလီၤထံလီၢ်ကီၢ်ပူၤန့ၣ် ပှၤမၤလၢတၢ်ကူၣ်သ့, ပှၤမၤလၢတၢ်ခူသူၣ်, ပှၤမၤလၢသ့သ့ဘၣ်ဘၣ် မ့ၢ်ဧါ. ပှၤတဟးအိၣ်တလဲထီၣ်ပပှၤကလုာ်အခံနီတဂၤဘၣ် မ့ၢ်ဧါ. အဝဲ သုကွၢ်က့ၤသု ပှၤအိၣ်လၢထံဒိၣ်ကီၢ်လဲၢ် က့ၤလီၤထံလီၢ်ကီၢ်ပူၤန့ၣ် အဝဲသ့ၣ်က့ၤလီၤမၤစၢၤနာ်က့ မၤစၢၤလၢတၢ်ကူၣ်သ့ မၤစၢၤလၢတၢ်အဝဲဒၣ် တၢ်ကစၢ်ဒုလီၤ. ပှၤတဟးအီၣ်တလဲထီၣ်ခံဒ်သိးနီၢ်ဖီလာ်နီတဂၤဘၣ်. နီၢ်ဖီလာ်က့ၤလီၤန့ၣ် ကၢ်သိးဒီးအဝဲအီၣ်တလဲထီၣ်က့ၤပှၤကလုာ်အခံလီၤ. ကၢ်သိးဒီးအဝဲဒုးသးခုဝဲဒၣ်ဒုၣ်ဒါလီၤ. ကၢ်သိးဒီးအဝဲမၤန့ၢ်ဝဲဒၣ်ဒုၣ်ဒါအတၢ်ဖံးတၢ်မၤလီၤ. အဃိန့ၣ် နီၢ်ဖီလာ် ယကတဲနၤ နအိၣ်လၢကီၢ်ချၢန့ၣ် နမ့ၢ်တသ့ၣ်ညါထံဒိၣ်ကီၢ်လဲၢ်တၢ်သိၣ်တၢ်သီဘၣ်န့ၣ် ဟဲက့ၤထီၣ်က့ၤလၢကီၢ်ချၢ ဟဲက့ၤထီၣ်မၤလိက့ၤ ထံဒိၣ်ကီၢ်လဲၢ်တၢ်သိၣ်တၢ်သီသ့ၣ်တဖၣ်, ဟဲက့ၤထီၣ်က့ၤကၠိ, ဟဲက့ၤထီၣ်ဃုသ့ၣ်ညါက့ၤထံဒိၣ်ကီၢ်လဲၢ်တၢ်သိၣ်တၢ်သီ, ဝံၤမး နမ့ၢ်အဲၣ်ဒိးက့ၤလီၤလၢထံလီၢ်ကီၢ်ပူၤန့ၣ်က့ၤလီၤ. အခါနံၣ်န့ၣ် နတသ့ၣ်ညါထံဒိၣ်ကီၢ်လဲၢ်တၢ်သိၣ်တၢ်သီဘၣ် နက့ၤလီၤထံလီၢ်ကီၢ်ပူၤန့ၣ် video file လၢနတီၣ်ဖျါထီၣ် လၢနကၠီၤဒီးကျိဒီးဝၣ်နၤ ဃ့စဲးခီပှၤညီ နဟးအူသူၣ်ဒီးကျိ ကျိခိၣ်ထီးမတၤဒုခိၣ်ထီး ဝံၤဒီးန့ၣ် တၢ်သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်ဒ်သိးဒီးနထီဒါဝဲဒၣ်ထံဒိၣ်ကီၢ်လဲၢ်တၢ်သိၣ်တၢ်သီလီၤ. တၢ်သ့ၣ်တဖၣ်န့ၣ် ပှၤမ့ၢ်ဟံးန့ၢ် record န့ၣ် ပှၤမ့ၢ်တီၣ်ဖျါလၢနပဒိၣ်ပပှၢ်ဝဲန့ၣ် နီၢ်ဖီလာ် နၤဒုးလွဲၢ်လံ လၢကျဲကပၤ မ့ၢ်ဧါ. နဟဲက့ၤထီၣ်လၢနပဒိၣ်အိၣ် နပဒိၣ်မ့ၢ်သ့ၣ်ညါတၢ်ဂ့ၢ်တခါန့ၣ် နၤန့ၣ်လၢကျဲကပၤ နဘၣ်အိၣ်လၢကျဲကပၤတဘျီဃီလီၤ. နဘၣ်ကဲထီၣ် homeless နဘၣ်ဃ့အီၣ်ဒၣ်လၢကျဲကပၤလီၤ. မ့တမ့ၢ်နာ်က့န့ၣ် နပဒိၣ်ပပှၢ် ကက့ၤဆှၢက့ၤနၤလၢသုးက့လွံၢ်ပူၤလီၤ နဘၣ်သ့ၣ်ညါ မ့ၢ်ဧါ. အဃိန့ၣ် နဘၣ်အိၣ်လၢသုးက့လွံၢ်ပူၤတစိၤသးလီၤ. နအိၣ်မ့ၢ်မုာ်ဒုးအိၣ်ဝဲန့ၣ် မ့ၢ်ဧါ နီၢ်ဖီလာ်ဒီးကၠီၤပူၤလဲၤခံဂၤန့ၣ် သုအိၣ်လၢသုးက့လွံၢ်ပူၤ မ့ၢ်အိၣ်တစိၤသးမ့ၢ်မုာ်ဒုးအိၣ်ဝဲန့ၣ် မ့ၢ်ဧါ. တၢ်သုတလူၤထံဒိၣ်ကီၢ်လဲၢ်တၢ်သိၣ်တၢ်သီ သုတသ့ၣ်ညါ သုတမၤလိထံဒိၣ်ကီၢ်လဲၢ်တၢ်သိၣ်တၢ်သီနီတမံၤ အိၣ်လီၤသုက့ၤမၤအိၣ်သုမဲာ် သုက့ၤအိၣ်ဃံသး သုက့ၤအိၣ်ဃံလီၤသုသးလၢ ထံဖိကီၢ်ဖိကမျၢၢ်အမဲာ်ညါ ကၢ်သိးထံဖိကီၢ်ဖိကမျၢၢ် ကနာ်အီၤသု ကပာ်ပနီၣ်သု လၢအသုကဲဝဲဒၣ် ပှၤဂ့ၤပှၤဝါမနုၤမတၤ သုတၢ်ဖံးတၢ်မၤသ့ၣ်တဖၣ်န့ၣ် အလီၤဂာ်ကၢ်သိးဒီးပှၤဟးဂီၤဖိတၢ်ဖံးတၢ်မၤလဲၣ်လီၤ. တၢ်လၢပှၤဂ့ၤပှၤဝါတၢ်ဖံးတၢ်မၤန့ၣ် အဝဲတဟးမၤ အတဟးမၤတၢ်ကန့ၣ်ဘၣ်. တၢ်လၢတၢ်ဖံးတၢ်မၤလၢသုမၤမုၢ်ဆါနံၤညါသ့ၣ်တဖၣ်န့ၣ် ပှၤဟးဂီၤဖိတၢ်မၤလီၤ. ပှၤကညီလၢအခိၣ်နူာ်တအိၣ်ဘၣ်, ပှၤကညီလၢအတသူခိၣ်နူာ်ဘၣ်, ပှၤကညီလၢအတဆိကမိၣ်ထံဆိကမိၣ်ဆးတၢ်ဘၣ်. သုကဲဒၣ်ပှၤကညီလၢအီၣ်မ့ၤသ့က့ဘၣ်ဆၣ်နာ်က့န့ၣ် သုတၢ်သ့ၣ်ညါတအိၣ်ဘၣ်. တၢ်အဃိန့ၣ် နီၢ်ဖီလာ်ဒီးကၠီၤပှ့လဲန့ၣ် နီၢ်ဖီလာ်ဒီးကၠီၤပှ့လဲန့ၣ် ဘၣ်သ့ၣ်သ့ၣ် အတဟဲဖးအီၤလၢပှၤကညီဖိကျါဘၣ်. အတဟဲဖးအီၤလၢပှၤကညီဖိကျါဘၣ်. အမ့ၢ်ဟဲဖးအီၤလၢပှၤကညီဖိကျါန့ၣ် အတမၤသဘံၣ်တဘုၣ်တၢ်လၢအပှၤကလုာ်ကညီဖိကျါဘၣ်. မ့ၢ်ဧါ. တၢ်လၢနီၢ်ဖီလာ်ကၠီၤပှ့လဲန့ၣ် ဘၣ်သ့ၣ်သ့ၣ် အကဟဲဖးအီၤလၢဆၣ်ဖိကီၢ်ဖိအကျါလီၤ. အကဟဲဖးအီၤလၢဆၣ်ဖိကီၢ်ဖိအကျါအဃိသတးန့ၣ် အတၢ်သ့ၣ်ညါတအိၣ်ဘၣ်, အတၢ်သူၣ်ဆးသးဆးတအိၣ်ဘၣ်. အဃိန့ၣ် အဝဲသ့ၣ် မၤတၢ်တမံၤဂ့ၤတမံၤနာ်က့န့ၣ် အဝဲသ့ၣ်မၤလၢ အဝဲဒၣ်ပှၤဟးဂီၤဖိအတၢ်ဖံးတၢ်မၤအကျဲလီၤ. အဃိန့ၣ် နီၢ်ဖီလာ်ဒီးကၠီၤပှ့လဲန့ၣ် သုတဲဆါပှၤခိၣ်ပှၤနၢ်ဒုးဂ့ၤ, ပှၤက့ၤတဲဆါက့ၤသုခိၣ်သုနၢ်ဒုးန့ၣ် သုအူယူၤအီခၣ်, သုသူၣ်တမုာ်သးတမုာ်, သုသူၣ်ထီၣ်သးထီၣ်ပှၤကညီ, သုဆိၣ်သုထုပှၤကညီ, မ့ၢ်သုကဲပှၤကညီဖိ မ့ၢ်သုကဲဆၣ်ဖိကီၢ်ဖိလဲၣ်, ဆိကမိၣ်က့ၤမ့ၢ်ထံ, မ့ၢ်ဧါ. ပဝဲဒၣ်အံၤန့ၣ် ပတဲသုခိၣ်သုနၢ်နာ်က့န့ၣ် တမ့ၢ်လၢပသူၣ်ဟ့သးဟ့ သူၣ်ဆးသးဆးသုခိၣ်သုနၢ်တအိၣ်နီတဘျီဘၣ်. ပဝဲဒၣ်န့ၣ် ပတဲန့ၣ် ပတဲလၢပပှၤကလုာ်ဒီတကလုာ်ညါ, မ့ၢ်ဧါ. ကမၤဂ့ၤထီၣ်က့ၤတၢ်ပၢတၢ်ပြး, ကမၤဂ့ၤထီၣ်က့ၤ အဝဲဒၣ်တၢ်သိၣ်တၢ်သီလၢ အတဘၣ်ပူၤဘၣ်ကျဲသ့ၣ်တဖၣ်န့ၣ် ကဆီတလဲက့ၤ, ဒီးကမၤဂ့ၤထီၣ်က့ၤတၢ်အိၣ်သး မ့ၢ်ဧါ. အခါန့ၣ်န့ၣ် သုးက့လွံၢ်ဟီၣ်ကဝီၤပူၤန့ၣ် ကမျၢၢ်ပာ်ဖျါထီၣ်လံ. အဝဲန့ၣ်တမ့ၢ်ပှၤကီၢ်ချၢ ဟးတဲအူယူၤတၢ်တမ့ၢ်လၢၤဘၣ်နီၤ နီၢ်ဖီလာ်. အံၤမဟါတဟါန့ၣ် မဟါတဟါန့ၣ် ဖါတံၢ်အိၣ်တဂၤ အဝဲပာ်ဖျါထီၣ်လံ. အဝဲပာ်ဖျါထီၣ်လံ. အဝဲအတၢ်တူၢ်ဘၣ်ခီၣ်ဘၣ် ဘၣ်ဃးလၢသုးက့လွံၢ်ခိၣ်နၢ်သ့ၣ်တဖၣ် မ့ၢ်ဧါ. တဲဝဲဒၣ်ဒ်လဲၣ်, တဲဝဲဒၣ်လၢသုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် ဖီၣ်ဝဲသ့ၣ် ဒီးကၢဝဲသ့ၣ်စုလၢတၢ်လီၢ်ခံ, ကၢဝဲသ့ၣ်စုလၢတၢ်လီၢ်ခံယါမး, ကၢဝဲဒၣ်န့ၣ် လိဃ့ဝဲသ့ၣ်လၢတၢ်ကိၢ်ကျါ သုပှၤကလုာ်ကဒဲကဒဲလီၤ သုမၤအပတီၢ်တဘၣ်မၤအပတီၢ်တုၤလၢာ်န့ၣ်တအိၣ်ဘၣ်. သုထံဖိကီၢ်ဖိကမျၢၢ် သုမ့ၢ်မၤဒ်န့ၣ်န့ၣ် မုၢ်ကအိၣ်တနံၤန့ၣ် သုထံဖိကီၢ်ဖိကမျၢၢ်ကက့ၤထီဒါကဒါသုလီၤ. သုဘၣ်ဆိကမိၣ်မ့ၢ်ထံ, သ့ၣ်ညါလီၤက့ၤသုကစၢ်သး, ဆိကမိၣ်ထံလီၤက့ၤသုကစၢ်သး သုတၢ်ဖံးတၢ်မၤသ့ၣ်တဖၣ်န့ၣ် ဝံၤဒီးန့ၣ် ကမျၢၢ်ယီၢ်ဘၣ်မ့ၣ်ပိၢ်, ကမျၢၢ်ယီၢ်ဘၣ်မ့ၣ်ပိၢ်န့ၣ် ပှၤက့ၤ interview က့ၤ, ပှၤက့ၤ interview က့ၤန့ၣ် အတဲဖျါထီၣ်ဝဲဒၣ်လၢမနုၤလဲၣ်, အတဲဖျါထီၣ်ဝဲဒၣ်လၢ KNU မ့ၣ်ပိၢ်လီၤ. အတတဲဝဲဒၣ်လၢ KTLA မ့ၣ်ပိၢ်ဘၣ်. အတတဲဝဲဒၣ်လၢသုးခိၣ်အဲၣ်ခွံမ့ၣ်ပိၢ်မ့ၢ်ဘၣ်. အတဲဝဲဒၣ်လၢ KNU KNLA အမ့ၣ်ပိၢ်, အဝဲန့ၣ် အဝဲကိးဖျါထီၣ်ဝဲဒၣ် ကၠီၤလါထီၣ် မ့ၢ်ဧါ, ကၠီၤလါထီၣ်သုးရ့ၣ် 10 သုးရ့ၣ် အဝဲဒၣ်ကၠီၤယ့လးသ့ၣ်တဖၣ်အဖှဲးလီၤ. သုလဲၤဒိးလီၤမ့ၣ်ပိၢ်လၢကမျၢၢ်ကျါ ကမျၢၢ်ယီၢ်ဘၣ် ကမျၢၢ်ယီၢ်ဘၣ်ဝဲန့ၣ် အဘၣ်ဒိလၢမတၤလဲၣ်, အဘၣ်ဒိလၢကမျၢၢ်လီၤ. အဘၣ်သံဘၣ်ဆါလၢကမျၢၢ်လီၤ. အဃိသတးန့ၣ် ကၠီၤအဲၣ်နၤ ကၠီၤလါထီၣ်သ့ၣ်တဖၣ်န့ၣ် သုမ့ၢ်တဟံးမူဒါဘၣ်, သုမ့ၢ်တကဟုကယာ်ထံဖိကီၢ်ဖိကမျၢၢ်ဘၣ်န့ၣ် နီၢ်ဖီလာ်ဒီးကၠီၤဖိလဲ သုကဘၣ်ဟံးမူဒါ, သုကဘၣ်ဟံးက့ၤမူဒါ, ကမျၢၢ်လၢယီၢ်ဘၣ်မ့ၣ်ပိၢ်သ့ၣ်တဖၣ်န့ၣ် သုကဘၣ်လီၤက့ၤအလုၢ်အပှ့ၤအသးသမူ အသးသမူအလုၢ်အပှ့ၤခဲလၢာ်လီၤ. မ့ၢ်ဧါ, သုကဘၣ်လီၤက့ၤအဝဲသ့ၣ်အသးသမူ သုကဘၣ်ကွၢ်ထွဲအဝဲသ့ၣ်တစိၤသးလီၤ. ခီဖျိသးလၢသုတမၤပျီမၤရှဲက့ၤသုမ့ၣ်ပိၢ်ဘၣ်အဃိန့ၣ် ကမျၢၢ်ယီၢ်ဘၣ်သုမ့ၣ်ပိၢ် ကမျၢၢ်ယီၢ်ဘၣ်အဃိန့ၣ် သုကဘၣ်ကွၢ်ထွဲကမျၢၢ်, သုကဘၣ်လုၢ်အီၣ်လုၢ်အီက့ၤကမျၢၢ်တစိၤသးလီၤ. အဃိန့ၣ် သုဘၣ်သ့ၣ်ညါသုကစၢ်သး ဝံၤဒီးန့ၣ် တၢ်ဂ့ၢ်လၢအလီၢ်ခံတခါ တၢ်ဂ့ၢ်လၢအလီၢ်ခံတခါန့ၣ် ပကတဲဘၣ်ဃးဝဲဒၣ်လၢ ကၠီၤဖိလဲ နီၢ်ဖီလာ် သုယီၢ်လီၤဝဲဒၣ် သုယီၢ်လီၤဝဲဒၣ် KTLA ပဲတစဲးခါန့ၣ် သုယီၢ်လီၤ KTLA ပဲတစဲးန့ၣ် ကၢ်သးဒီးသုယီၢ်လီၤဝဲဒၣ် သုပှၤကလုာ်အနီတယၢ်လီၤ. အဘၣ်မနုၤသုယီၢ်လီၤသုပှၤကလုာ်အနီတယၢ်လဲၣ်န့ၣ် တၢ်လၢပဲတစဲးန့ၣ် အိၣ်ဝဲဒၣ်ဂီၤဝါလါ, တၢ်လၢဂီၤဝါလါန့ၣ် လၢနီတယၢ်လိၤနာ်က့ အိၣ်ဝဲဒၣ်ဂီၤဝါလါက့လီၤ မ့ၢ်ဧါ. သုတၢ်ပာ်ကဲတအိၣ်ဘၣ်, သုတၢ်သူၣ်ဆးသးဆးတအိၣ်ဘၣ် မ့ၢ်ဧါ. ပှၤဝဲဒၣ်ပှၤတဲသုနာ်က့န့ၣ် ပှၤတဲသုလၢသုကဃၣ်လိာ်က့ၤသုကျဲ, သုကပီၢ်ယၢ်လီၤက့ၤသုသး, သုကမၤဂ့ၤထီၣ်က့ၤတၢ်အိၣ်သး, သုကမၤဂ့ၤထီၣ်က့ၤတၢ်ပၢတၢ်ပြး, ပဟ့ၣ်ကူၣ်ဟ့ၣ်ဖးသုလီၤ. မ့မ့ၢ်လၢပကယီၢ်လီၤသုနီတယၢ်သုပဲတစဲးဒုး လဲၤတက့ၢ် ပတမၤဘၣ် တၢ်သ့ၣ်တဖၣ်န့ၣ် ပဝဲပအီၣ်မ့ၤပသ့စံၣ် ပတၢ်သ့ၣ်ညါအိၣ် မ့ၢ်ဧါ ပဆိကမိၣ်တၢ်ဘၣ်က့ၤ တၢ်ဖံးတၢ်မၤလၢ အတကြၢးမၤဘၣ်သ့ၣ်တဖၣ်န့ၣ် ပတမၤဘၣ်. သုဝဲဒၣ်ဒ်န့ၣ် သုတဲဆါ ပှၤညီမးတကးဘၣ် သုယီၢ်လီၤပၠးလၢသုပှၤကလုာ်နီတယၢ်, သုယီၢ်လီၤပၠးလၢပှၤပဲတစဲး, သုက့ၤဆိကမိၣ်က့ၤမ့ၢ်ထံ မ့ၢ်သုကဲပှၤညီ မ့ၢ်သုကဲဆၣ်ဖိကီၢ်ဖိလဲၣ်. သုမ့ၢ်ကဲပှၤညီဒီးသုတမၤသးကဲန့ၣ်ဘၣ်. သုကဲဆၣ်ဖိကီၢ်ဖိအဃိန့ၣ် သုတၢ်သ့ၣ်ညါတအိၣ်ဘၣ်အဃိန့ၣ် သုမၤတၢ်ဒ်သိးပှၤဟးဂီၤဖိတၢ်မၤလီၤ. အဃိန့ၣ် ပီၢ်ယၢ်လီၤက့ၤသုသး, မၤဂ့ၤထီၣ်က့ၤတၢ်အိၣ်သး, အခိၣ်အနၢ်လၢပၢတၢ်ပြးတၢ်လၢဘၣ်ဘၣ်သ့ၣ်တဖၣ်န့ၣ် သုတဘၣ်အိၣ်ဃူလၢၤတဂ့ၤ. သုကဘၣ်ဃၣ်လိာ်န့ၢ်က့ၤအဝဲသ့ၣ်ကျဲ, သုကဘၣ်မၤဘၣ်ထီၣ်က့ၤ အဝဲသ့ၣ်အတၢ်လဲၤကျဲ မ့ၢ်ဧါ. သုကဘၣ်ဟ့ၣ်ကူၣ်ဟ့ၣ်ဖး, ဟ့ၣ်ဂံၢ်ဟ့ၣ်ဘါ, ဆီတလဲက့ၤ အဝဲဒၣ် အဝဲသ့ၣ်အတၢ်ပၢတၢ်ပြးသ့ၣ်တဖၣ်ဟီ ယအခါန့ၣ် နီၢ်ဖီလာ်န့ၣ် အဝဲကမျၢၢ်ပာ်ဖျါထီၣ်လံတကံ, နီၢ်ဖီလာ်ထံၣ်လံတကံမး နီၢ်ဖီလာ်တနာ်အီၤဒံးဘၣ်. နီၢ်ဖီလာ်တဲဝဲဒၣ်လၢ ပှၤအဲၣ်ဒိးဘျုးတၢ်ဂၤန့ၣ် အဝဲကမၣ်, ပှၤအဲၣ်ဒိးဘျုးဂၤန့ၣ် အဝဲအဲၣ်ဒိးဘျုးကမျၢၢ်ဒီး ကမျၢၢ်တဲဖျါထီၣ်ဝဲဒ်သိးအဲၣ်ဒိးဘျုးဝဲန့ၣ် မ့ၢ်ဧါ. အဃိန့ၣ် ကမျၢၢ်လၢပာ်ဖျါထီၣ်တဂၤနာ်က့န့ၣ် အဝဲသ့ၣ်အတၢ်တူၢ်ဘၣ်ခီၣ်ဘၣ်အိၣ်မးဒီး အဝဲသ့ၣ်ပာ်ဖျါထီၣ်ဝဲသ့လီၤ. တမ့ၢ်လၢဘံၣ်လီၤမဲာ်ဒီးတဲတမှံဒၣ်ဒ်သိးနီၢ်ဖီလာ်တမ့ၢ်ဘၣ်. အဃိန့ၣ် နီၢ်ဖီလာ် နကအိၣ်လၢကမျၢၢ်အကျါ မ့ၢ်နကအိၣ်လၢနခိၣ်နနၢ်လၢအမၤကဘျံးမၤကဘျၣ်တၢ်သ့ၣ်တဖၣ်အကျါလဲၣ်. နမ့ၢ်အိၣ်လၢနခိၣ်နနၢ်လၢအမၤကဘျံးမၤကဘျၣ်တၢ်သ့ၣ်တဖၣ်အကျါဒီး နၤနာ်က့နကဲတၢ်ဘျၣ်ယံၤလီၤ. နၤနာ်က့နကဲဝဲဒၣ် အဝဲဒၣ် နခိၣ်နနၢ်မ့ၢ်ကဲတၢ်ဘျၣ်ဒီး နၤနာ်က့နကဲတၢ်ဘျၣ်ယံၤလီၤမး. အဃိန့ၣ် ဆိကမိၣ်ထံလီၤက့ၤသုကစၢ်သး, ပပှၤကလုာ်ကညီဖိန့ၣ် ပအဲၣ်ကိးဂၤဒဲးလီၤ. ပအဲၣ်ဒိးလၢ မၤတၢ်လၢ အဝဲဒၣ်ပၢတၢ်ပြးတၢ်လၢအဘၣ်, တဘၣ်ပၢတၢ်ပြးတၢ်ဒ်သိးဒုၣ်ဒါတဂ့ၤ. သုဒုးလီၤပှီၢ်ဒုၣ်ဒါန့ၣ် သုတဘၣ်လီၤဂာ်ဒုၣ်ဒါဘၣ်. သုကဘၣ်လီၤဂာ်ဝဲဒၣ် ဖုကီၢ်ခိၣ်စီၤဘးအူကၠံလီၤ. သုကဘၣ်မၤဒ်သိးဖုကီၢ်ခိၣ်စီၤဘးအူကၠံတၢ်လဲၤကျဲလီၤ. သုမ့ၢ်ဒုးဒုၣ်ဒါ သုမ့ၢ်အိၣ်မူဒ်သိးဒုၣ်ဒါဒီး တၢ်အဘျုးအဖှိၣ်တအိၣ်နီတမံၤဘၣ်, အခီပညီတအိၣ်နီတမံၤဘၣ်. ဆိကမိၣ်က့ၤမ့ၢ်ထံ နီၢ်ဖီလာ်ကၠီဖုလဲ, တမ့ၢ်ပတဲဆါသုဘၣ်, တမ့ၢ်ပထီဒါသုခိၣ်သုနၢ်ဘၣ်. ပအဲၣ်ဒိးလၢတၢ်ပၢတၢ်ပြးလၢအကမူးကမၣ်သ့ၣ်တဖၣ်, တၢ်သိၣ်တၢ်သီလၢအထီဒါကမျၢၢ်သ့ၣ်တဖၣ်, မၤဟးဂီၤကမျၢၢ် တၢ်လုၢ်အီၣ်နီၢ်ခိသးသမူသ့ၣ်တဖၣ်န့ၣ် သုကဆီတလဲက့ၤ, သုကမၤဂ့ၤထီၣ်က့ၤ, ပအဲၣ်ဒိးဟ့ၣ်ကူၣ်ဟ့ၣ်ဖးသုဒ်န့ၣ်လီၤ. အဃိန့ၣ် အိၣ်ဆူၣ်အိၣ်ချ့ တၢ်ဘျုး.